ပှၢ်သူနါကၠိဒ်စံၣ်လီၤပၢသံၣ်စၢၤပၢ်, ပှၤတီၢ်သ့ၣ်အီၤဝဲဂၤစံၣ်လီၤထဲကယၤ, အဒိယၤ, လ့ၣ်န့ၣ် လ့ၣ်န့ၣ် ပှၤဟဲက့ၤစိာ်လီၤလ့ၣ်န့ၣ်, ပှၤ, ဆိသးကဒိတၢ်ဂီၤလၢအပူၤခိၣ်ထိးကဲဒိတချုး, ပလူၤလီၤပၢသံၣ်တထံၣ်ဒုး တဂၤန့ၣ်, အတဟဲက့ၤဆၢ အပျဲဝဲအကျဲဧါ, အစံးသးသးဖိဝံဝဲ အတဖိဝံဝဲ, ပှၤဒ်ဒ်သိးဒီး, ဒ်ဘီတိၢ်ဝဲမ့ၢ်ကဒ်ဒီး ယကွၢ်ဆူၣ်ခါယီဝါဒီဒူၣ် အတဟဲသးမ့ၢ်တီၢ်ကဘၣ်နၤ, လ့ၣ်န့ၣ် လ့ၣ်န့ၣ် ဟဲက့ၤစိာ်လီၤလ့ၣ်န့ၣ်သူ, နတီၢ်စ့ၢ်အီၤကဲဖဲတယၤခံလီၤခါငါယဝဲဆူၣ်, လီၤရံလီၤနီၤတခါ ဖဲန့ၣ်, မ့ၢ်ယမ့ၢ်ဘိတရိဆူၣ်န့ၣ် နဖီၣ်တံၢ်အီၤတၢ်နၤ, အဖးအဖး, အတံၢ်လီၤတၢ်ဒုလီၤ, ဒီးဂၤကၠိအီၤဘဲလဲၤဖိလီၤမ့ၢ်, မ့ၢ်ကဘီအယၤန့ၣ် လ့ၣ်န့ၣ်, ဆူၣ်နာ်က့ကစၢ်ညီအံၤ, ပှၤသးလဲၤလီၤယလဲၤလီၤတသံလီၤ, ကွၢ်ဒၣ်စံးနာ်က့ဒီးတချ့ဒံးဘီလူဝဲ, တီၢ်ဝဲဘူၣ်ချ့ဘူၣ်ချ့, ယဘၣ်ယီကတီၢ်ဝဲဒီးဆွံအီၣ်ဆွံတဒါ, ယၤလၢဆွံဒ်တီၢ်ဒီး ဟဲဝဲကွၢ်ဒိလီၤတနီၢ်လူဒီး တဒိခီၣ်ဖံးဧါ, ပတဒိခီၣ်ဖံးလူယလၢကျါယဲခီၣ်ဒ့ဘ့ၣ်ဘျူကၠီ, ဟဲကၠိလီၤလံ, မ့ၢ်ဆါခွ့လံဒီး, လူဝဲမ့ၢ်ချုးဒီး မ့ၢ်သံဒၣ်ဝဲလၢာ်ဖး, အပိာ်လီၤခံအဒုးပှဲၤခါဒီးမ့ၢ်အီၣ်ယဆိကမိၣ်သး ဟဲမီၢ်ဒီးခိၣ်ကဖိသၣ်လီၤဒီး, အံၤကီၢ်လ့ခိၣ်ဘ့ၣ်ဘျူလီၤခိၣ်, ဝဲတဲဃုာ်တမုာ်ဒီး, ပထဲဆူၣ်က့ၤထီၣ် ပထဲဆူၣ်, အိၣ်ဒုလီၤ, ယလဲၤဝးနုာ်ဒီးအပူၤ ယလဲၤနုာ်တထံၣ်လၢၤနီၤ အဆူၣ်လီၤထဲဘူးကလၢာ်လီၤ, အဒါလီၤသီၣ်ယီဒုးယကွၢ်ခါလဲၤယီဝါ, ယကစိၤ ယကစိၤ, ဘၣ်ယဲပိာ်ဝဲနီၤ, အဝဲအဘ့ၣ်ဘူးကဘူးလဲၣ်ဒ်ဆါ, ဘ့ၣ်ကဘုလီၤမး, ပာ်လီၤကျိက့ ဖဲန့ၣ် ဆိသးတၢ်ပိာ်ဟုလိာ်ဝဲဟီ, ယစံးယဘၣ်ပလိာ်ဒိ, မ့ၢ်ဖိဟုလိာ်ဝဲဝံၤ ဖိဟုဒၣ်အဆူၣ်ဆူၣ်နၤ, မ့ၢ်ကွၢ်ဆူၣ်လီၤထဲဘူးလၢာ်ဟီဒီး, အ့ၣ်ဒီးဆူၣ်စံးဝဲမ့ၢ်ကိၢ်ဘီ စံးဆီ ဟ့ၣ်ဒီး, ထဲဆူၣ်ဝဲ, ဟဲမလိၤမလိၤ, ယကထဲဆူၣ်ဆူၣ်ဝဲ, ထဲယဝံက ဆီ, မ့ၢ်ဒ်ဘီတီဝဲအဆူၣ်ဆူၣ်နီၢ်ကံပိာ်လံပိာ်ဃီယဲ, လီၤထဲလီၤထဲ ကွၢ်ဆူၣ်ခါညီဝါန့ၣ်, ကွၢ်ဆူၣ်ယဲဘ့ၣ်ဘျိယဲ အဘ့ၣ်ဘျိလီၤ, အဂံၢ်ဆူၣ်ယဲၢ်ဆိန့ၣ်လီၤ. ကဲ ပက့ၤတရံးဖဲနီၤ, ပက့ၤခးဒ်အကဲကဲလၢထံကီၢ်ဖံဘၣ်, န့ၣ်, လၢယကဝံၤ, တၢ်ကဝံၤလီၤ, ကဝံၤပျး ယပီၢ်ဘၣ်ကျီၢ်သီဘီသး ဒီး ဆိၣ်ထါဒိၣ်ပူၤတုၤလၢအဆူၣ်လၢာ်, ထဲအဆူၣ်လၢာ်ဟီဒီး